သကိးဃီၤလၢပှၤတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနံၤညါယအိၣ်ခိးကွၢ်ဝဲဒၣ်တၢ်ကစီၣ်ဘၣ်ထွဲဘၣ်ဃးလိာ်သးဒီး တၢ်ကပတုာ်ဝဲဒၣ်မ့ၣ်အူနီၤ လၢဘၣ်တၢ်ဆှၢဃီၤဝဲဒၣ်လၢတၢ်လီၢ်ခံတီၤနီၤ လၢကိၢ်ကိၤတတီၤ ဒီးလၢအဝဲလၢလ့က့ၢ်ကီးတတီၤ, ကိၢ်ကိၤတတီၤန့ၣ်ဒီး ကိၢ်ကဝ့ၢ်သီနီၤ လၢလ့က့ၢ်ကီးတတီၤန့ၣ်ဒီး KK Park နီၤ, အဃိသတးဒီးန့ၣ်ဒီး ယိၤအတၢ်ကစီၣ်န့ၣ် ကွဲးလီၤဝဲဒၣ် ညီတဘျုးခါညါနီၤ, ဘၣ်ဆၣ်ဒီးကွဲးလီၤဝဲဒၣ်တမ့ၢ်ဖဲမဂီၤဘၣ်နီၤ, ကွဲးလီၤဝဲဒၣ်မုၢ်ဟဲထီၣ်ဖးထီလံ. အဃိသတးန့ၣ်နီၤ တၢ်ကစီၣ်လၢအါမံၤအါပူၤအကျါန့ၣ်ဒီး ယဟံးန့ၢ်ဝဲဒၣ်လၢ Post Today တခါနီၤ, Post Today အဝဲကွဲးလီၤဝဲဒၣ်အဘၣ်ထွဲဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးနီၤ, ကွဲးဝဲဒၣ်န့ၣ်ဖဲတၢ်တနံၤညါအံၤလီၤနီၤ, ဖဲ 6 6 2023 တၢ်ကစီၣ်အခိၣ်တီတဲဝဲဒၣ်လၢ ทางการไทยเตรียมรับมือ กฟผ. ตัดไฟเข้าพื้นที่รัฐกะเหรี่ยง ตามคำขอเมียนมา နီၤ, တဲဝဲဒၣ်လၢယိၤဒုးပံးပတုာ်ဃာ်ဝဲဒၣ်မ့ၣ်အူဝံၤလံနီၤ, အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်ခီဖျိလၢပတုာ်ဃာ်မ့ၣ်အူဝံၤဘျီန့ၣ်ဒီး အဝဲကဘၣ်ခိးကွၢ်က့ၤဝဲဒၣ်တၢ်လၢကကဲထီၣ်သးနီၤ, လၢပတုာ်ကွံာ်မ့ၣ်အူဝံၤအလီၢ်ခံန့ၣ် ဘၣ်တဘၣ်န့ၣ်ဒီး ကကဲထီၣ်အဝဲဒၣ်တၢ်သူၣ်တမံတၢ်သးတမုာ်ဘၣ်သ့ၣ်သ့ၣ်နီၤ, အဃိသတးဒီးန့ၣ်ဒီး ပတုာ်ကွံာ်ဝဲဒၣ်မ့ၣ်အူန့ၣ်ဒီး ဒ်သိးဝဲဒၣ်လၢပယီၤတကပၤအတၢ်ဃ့ထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်အခိၣ်တီဖးလၢ်နီၤ တဲဝဲဒၣ်လၢယိၤကျိာ်ဒ်အံၤ กฟผ. ตัดไฟพื้นที่เมืองซวยโกโก จังหวัดเมียวดี เมียนมา เฉพาะชาวบ้านไฟดับสนิท ส่วนพื้นที่การลงทุนจีนไม่ได้รับผลกระทบ เพราะมีเครื่องสำรองไฟ จับตาการตอบโต้จากกะเหรี่ยง BGF หลังขู่ปิดสะพานมิตรภาพสองแห่งด้านอำเภอแม่สอด တဲဝဲဒၣ်လၢအဝဲယိၤမ့ၣ်အူနီၤ ပှၤဘၣ်မူဘၣ်ဒါန့ၣ်ဒီး ပတုာ်ကွံာ်ဝဲဒၣ်တၢ်ဆှၢဃီၤမ့ၣ်အူ လၢစွ့ၣ်ကိၢ်ကိၢ် မၠၣ်ဝတံၤကီၢ်ပယီၤ တၢ်လီၢ်န့ၣ်ဒုးတဲဝဲဒၣ် တုၤမ့ၢ်လၢဘၣ်တၢ်ပံးမ့ၣ်အူဘျီန့ၣ် တဲဝဲဒၣ်တၢ်လီၢ်လၢမ့ၣ်အူပံးန့ၣ်ဒုး အိၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အတၢ်အိၣ်တၢ်ဆိးအလီၢ်နီၤ, မ့မ့ၢ်လၢတၢ်လီၢ်လၢအိၣ်ဒီး casino မနုၤမတၤသ့ၣ်တဖၣ်န့ၣ်ဒုး တဲဝဲဒၣ်လၢတၢ်ကိၢ်တၢ်ဂီၤဒုးတအိၣ်ဘၣ် တဲဝဲဒၣ်ဒ်န့ၣ်နီၤ, ไม่ได้รับผลกระทบ တဲဝဲ တၢ်ကိၢ်တၢ်ဂီၤတအိၣ်ဘၣ် ခီဖျိလၢအသုဝဲသ့ၣ်တဖၣ်န့ၣ် အိၣ်ဒီးမ့ၣ်အူစဲးနီၤ, အိၣ်ဒီးမ့ၣ်အူစဲးအဃိသတးန့ၣ် အသုဝဲ နိထီၣ်ဝဲဒၣ်စဲးန့ၣ်ဒီး မ့ၣ်အူလၢ casino တကပၤန့ၣ်ဒုး ခးဟ့ခးဟိဒံးဒၣ်တၢ်လီၤ တဲဝဲဒၣ်ဒ်န့ၣ်, အဃိသတးဒီးန့ၣ် တဲဝဲဒၣ်အဂၤတခါကဒီးန့ၣ်ဒီး ပကဘၣ်ခိးကွၢ်ကဒီးဝဲဒၣ်နီၤ, ကဘၣ်တၢ်မၤကၣ်တၢ်မၤဆၢကဒါက့ၤပှၤလၢကညီ BGF တကပၤ ခီဖျိလၢအသုဝဲသ့ၣ်တဖၣ်န့ၣ် တဲပာ်စၢၤဝဲဒၣ် တၢ်မ့ၢ်တဆှၢမ့ၣ်အူလၢန့ၣ်တကပၤဘၣ်န့ၣ် အသုဝဲသ့ၣ်တဖၣ်ကပံးဃာ်ဝဲဒၣ် ဒ်သိးဒီးယတဲဖဲအပူၤကွံာ်န့ၣ်ဒီး အဝဲခီၣ်ကျဲသ့ၣ်တဖၣ် ဒီးတိၤခံဘိလၢာ် တဲဝဲဒၣ် တၢ်ရ့လိာ်မုာ်လိာ်အတိၤခံဘိလၢာ်လီၤ. ဘၣ်ဆၣ်နာ်က့ဒီးတဂီၤညါအံၤခီန့ၣ်ဒီး ပထံၣ်ဘၣ်လၢ အဝဲဒၣ်လၢဝ့ၢ်မဲဆီးတိၤတၢ်ရ့လိာ်မုာ်လိာ်ဒုး ပှၤတပံးဃာ်နီတမံၤဒံးဘၣ်နီၤ, ကါလၢကီၢ်ပယီၤတကပၤဟဲပှ့ၤတၢ်လၢမဲဆီးအိၣ်ဒံးဒၣ်တၢ်လီၤ, စံၣ်ထီၣ်စံၣ်လီၤသ့ဒံးဒၣ်တၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ်နီၤ, ကဲပကလဲၤကဒါက့ၤလၢတၢ်ကစီၣ်အကံၢ်အလဲ, အဝဲကွဲးဝဲဒၣ်ဒ်အံၤနီၤ, ဖဲဖးဖီမုၢ်အမံးနံး 10 ဖဲမနၤန့ၣ် အခီပညီန့ၣ် နုာ်လီၤလၢ 6 သီလံဒီး တၢ်ဖဲဖးဖီမုၢ်အမံးနံး 10 ဒီး နုာ်လီၤဝဲဒၣ်လၢ 6 သီ 6 2023 အဝဲဒၣ်မ့ၣ်အူဖးဆါန့ၣ်ဒုး ကဲၤဟ့ကဲၤဟိတၢ်ဘၣ် တဲဝဲဒၣ်လၢစွ့ၣ်ကိၢ်ကိၢ်အဝ့ၢ် လၢမၠၣ်ဝတံၤအတၢ်ပၢကညီကီၢ်တကပၤန့ၣ် လိၤလီၤဝဲဒၣ်အသးဒီးယိၤအသဝီန့ၣ် တဲဝဲဒၣ်လၢ ဝါကဲၣ် ဝါကဲၣ်ဘျီဘျီ ဝါခးဘျီဘျီ မ့ၢ်ဖဲလဲၣ်တီၤလံဒံးယၤတဘၣ်လၢၤဘၣ်. အဃိသတးဒီးန့ၣ်ဒီး တဲဝဲတၢ်လီၢ်ဝဲန့ၣ် မ့ၢ်ဝဲဒၣ်တၢ်လီၢ်လၢတရူးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်ဒီး ဘျၢလီၤဝဲဒၣ်ကျိၣ်စ့အါအါဂီၢ်ဂီၢ်. ဝံၤဘျီန့ၣ် ဆူမဲာ်ညါတတီၤကဒီးန့ၣ်ဒီး အဝဲဒၣ်လၢလ့က့ၢ်ကီးတၢ်တခါန့ၣ် ပှၤလၢအသူမ့ၣ်အူအါကတၢၢ်န့ၣ်မ့ၢ်ဝဲဒၣ် KK Park တၢ်တၤကျိၣ်တၤစ့အလီၢ်စ့ၢ်ကီး လိၤလီၤဝဲဒၣ်အသးဒီးသဝီန့ၣ် ဘၣ်မဲၣ်ကူးမံးထၣ်စူၤ တဲဝဲဒၣ်, ဒီးဖဲအဝဲဒၣ်ဖးဖီမုၢ်အမံးနံး 10 အဆၢကတီၢ်ခါန့ၣ် တဲဝဲဒၣ်ဖဲန့ၣ်ခါန့ၣ်ဒီး အဝဲယိၤတဲဝဲဒၣ်လၢ กระแสไฟฟ้าเริ่มกระชาก တဲဝဲ ဖဲန့ၣ်ခါန့ၣ်ဒီး မ့ၣ်အူဖးဆါသ့ၣ်တဖၣ်န့ၣ်ဒီး အဝဲဒၣ်စးထီၣ်ပကတဲကလဲၣ်ဟီလဲၣ် ကဲၤကဲၤပံးပံး ကဲၤကဲၤပံးပံး ဝံၤဘျီန့ၣ်ဒီး မ့ၣ်အူန့ၣ်လီၤပံာ်ကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်ပတုာ်ဃာ်ဝဲဒၣ်မ့ၣ်အူဖဲ 24 ဖးဖီမုၢ်တီတီလီၤ. ဖးဖီမုၢ်တီတီလီၤ. မ့မ့ၢ်လၢအမံးနံး 10 န့ၣ် ဆိကမိၣ်သးလၢမ့ၣ်အူန့ၣ်ဒီး ကဲၤဝဲဒၣ်ကဲၤကဲၤတကဲၤကဲၤန့ၣ် ဘၣ်ဖဲအသုဝဲသ့ၣ်တဖၣ်နိထီၣ်စဲးအဖၢမုၢ်လီၤ ယဆိကမိၣ်ကန့ၣ်. ဖးဖီမုၢ်န့ၣ်ဒီး အဝဲမ့ၣ်အူန့ၣ် ဘၣ်တၢ်ပံးဃာ်ဝဲဒၣ်တပျၢ်ဃီန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တုၤမ့ၢ်လၢတၢ်ပတုာ်ကွံာ်ဝဲဒၣ်မ့ၣ်အူဝံၤဘျီန့ၣ် မၤသးဒ်သိးဒီးတၢ်ဆီတလဲလၢန့ၣ်တကပၤဒုးတအိၣ်လၢကဲၣ်ဆိးဘၣ် တဲဝဲဒၣ်ဒ်န့ၣ်. တိခိၣ်န့ၣ်ဒီး ဘၣ်တၢ်တယာ်ဝဲဒၣ်လၢမ့ၣ်အူန့ၣ် ကပံးမၤသးဒီတဝ့ၢ်ညါန့ၣ်လီၤ တဲဝဲ. ယဲဒၣ်နာ်က့ ယတယာ်က့ၤကန့ၣ်က့ၤ, ယဆိကမိၣ်သးဒီးမ့ၣ်အူကပံးဒီတဝ့ၢ်ဒုး အ့ၣ်ပြံၤလၢန့ၣ်ဒူၣ်န့ၣ် မ့ၢ်ဝဲသယၣ်တဲဝဲဒၣ်, ကွဲးကဒီးဝဲဒၣ်ဒ်အံၤ, လၢန့ၣ်တကပၤသနာ်က့ တဲဝဲဒၣ်အဟး ကတဲာ်ကတီၤပာ်သးတီၢ်ယုၢ်လီၤက့လီၤ. မ့မ့ၢ်တၢ်တမံၤမံၤန့ၣ် တီၢ်ထါကလာ်လီၤ. ကတဲာ်ကတီၤဃာ်သးဝံၤလံ, တဲဝဲဒၣ်လၢန့ၣ်ပၤန့ၣ် ကဝံထီၣ်ဝဲဒၣ်အမ့ၣ်အူစဲးဖးဒိၣ်လၢအိၣ်ကတဲာ်ကတီၤဃာ်သးသ့ၣ်တဖၣ်န့ၣ် နိထီၣ်ဝဲဒၣ်နၤဧၢ တပျၢ်န့ၣ်, နိထီၣ်ဝဲဒၣ်ဝံၤဘျီန့ၣ်ဒီး ဒုးကဲၤထီၣ်ဝဲဒၣ် အမ့ၣ်အူန့ၣ်ဒီး ဟဲကပြုၢ်ကပြီၤ ဟဲခးဟ့ခးဟိဒံးဒၣ်တၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ဒ်အံၤ, မ့ၣ်အူလၢကဲၤန့ၣ်ဒီး ဒ်အမ့ၢ်ဝဲဒၣ်တၢ်လီၢ်လၢတၢးဖးဒိၣ်သ့ၣ်တဖၣ်, တၢးလၢအထီသ့ၣ်တဖၣ်, office room သ့ၣ်တဖၣ်, ဝံၤဘျီန့ၣ်ဒီးတၢ် ကရၣ်အိက့ အမဒုမတၤနီၤ แหล่งบันเทิง တဲဝဲဒၣ် တၢ်မုာ်တၢ်ပၠီၣ်အလီၢ်, တၢ်လီၢ်သ့ၣ်တဖၣ်န့ၣ်ဒုး တဲဝဲဒၣ်မ့ၣ်အူတလီၤဘံၣ်ဘၣ်, မ့ၣ်အူန့ၣ် ကဲၤဒံးဒၣ်တၢ်ကပြုၢ်ကပြီၤန့ၣ်လီၤ. ပှၤဘၣ်ဆၣ်နာ်က့န့ၣ်ဒုး တဲဝဲဒၣ်လၢမ့ၣ်အူစဲးဒုး ကအုသီၣ်ကယၢ်က့လီၤမး ထူထါ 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 ထူထါကျါလၢန့ၣ်ပၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်လၢယိၤကီၢ်တကပၤဃီဒီး ကွၢ်ကၠိဃီၤဝဲဒၣ်န့ၣ်ဒီး တယာ်ဝဲဒၣ်လၢမ့ၣ်အူလၢအပံးန့ၣ်နီၤ မ့ၢ်ဒၣ်တၢ်လီၢ်လၢ အဝဲဒၣ် ဒ်အမ့ၢ်ဝဲဒၣ်ပှၤလၢအလဲၤကဲပှၤပျဲၢ်သ့ၣ်တဖၣ်အလီၢ်နီၤ ပှၤလၢအသူၣ်ဂံၢ်ဘါသ့ၣ်တဖၣ်အလီၢ် ဒီးပှၤလၢဘၣ်တၢ်ငါအီၤနီၤသ့ၣ်တဖၣ်န့ၣ် အလီၢ်အကျဲလီၤ တဲဝဲဒၣ်ဒ်န့ၣ်. အခီပညီန့ၣ်ဒီး လၢပကတဲတ့ၢ်မး လၢပှၤနီၢ်ဆံးနီၢ်စဲးသ့ၣ်တဖၣ် အတၢ်အိၣ်တၢ်ဆိးအလီၢ်န့ၣ်ဒုး မ့ၣ်အူဒုးတဟဲဘၣ်စ့ၢ်ကီး တဲဝဲဒၣ်. မ့မ့ၢ်လၢ တၢ်ကိးပူၤတကပၤန့ၣ်ဒုး အိၣ်ဒီးမ့ၣ်အူဖးဆါ လီၤတံၢ်လီၤဆဲးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲဒၣ် ကွဲးဝဲဒၣ်ဒ်အံၤနီၤ แต่ทางฝ่ายนักธุรกิจไทยได้ติดต่อโทรศัพท์ไปยังคนรู้ในหมู่บ้าน ทราบว่าไฟฟ้าดับจริง အဝဲဒၣ်ယိၤပှၤ မၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်ဒီး phone call သံကွၢ်ဝဲဒၣ်ပှၤလၢအိၣ်လၢ အဝဲဒၣ်စွ့ၤကိၣ်ကိၣ်တကပၤန့ၣ် ဘၣ်တၢ်စံးဆၢဝဲဒၣ်လၢမ့ၢ်လီၤတံၢ်လီၤ တဲဝဲဒၣ်. မ့ၣ်အူန့ၣ် ဘၣ်တၢ်ပံးဃာ်ဝဲဒၣ်လၢယိၤကီၢ်တကပၤ သပှၢ်ကတၢၢ်လံန့ၣ်လီၤ. အဃိသတးဒီးန့ၣ်ဒီး သးဒ့ဒီအလီၢ်တအိၣ်ဘၣ်နီၤ အတိခိၣ်န့ၣ် ယဆိကမိၣ်သးမ့ၢ်လၢ အဝဲဒၣ်မ့ၢ်ပှၤတပံးဝဲဒၣ်ဘၣ်ခီဧါနီၤ ယတနၢ်ဟူတၢ်ကအုကကၠိအသီၣ်ထီၣ်ဘၣ် မ့ၢ်ဝဲသ့အတၢ်လီၢ်ခၢဝဲလၢန့ၣ်ပၤဒီးတၢ် အဝဲ တၢ်ပှၤဒုးသ့ၣ်ညါဆိပှၢ်စၢၤအီၤတဘျုးသီလံယဲနီၤ သုဝဲသ့ၣ်တဖၣ်ဒီးအိၣ်ဒီးတၢ်ကတဲာ်ကတီၤတၢ်ခီနီၤ ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်ခါကွဲးဝဲဒၣ်တထီဘၣ်နီၤ တဲဝဲဒၣ်ဒ်အံၤ လၢယိၤတကပၤန့ၣ် အဝဲအိၣ်ခိးကွၢ်က့ၤဝဲဒၣ် ခီဖျိလၢကညီ သုးခိးကီၢ်ဆၢသ့ၣ်တဖၣ်န့ၣ်ဒီး အဝဲကတိၤပာ်စၢၤဝဲဒၣ်လၢတဲဝဲဒၣ်ယိၤ မ့ၢ်တဆှၢန့ၢ်အသုဝဲသ့ၣ်တဖၣ်မ့ၣ်အူဘၣ်န့ၣ် အသုဝဲသ့ၣ်တဖၣ်န့ၣ် ကခီဆၢကဒါက့ၤဝဲယိၤလၢကပံးဃာ်ဝဲဒၣ် တၢ်ရ့လိာ်မုာ်လိာ်အတိၤခံဘိလၢာ်တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တၢ်လီၢ်လၢဘၣ်တၢ်ဆှၢထီၣ်ဆှၢလီၤ တၢ်ဖိတၢ်လံၤချံသန့သ့ၣ်တဖၣ်ကိးတီၤဒဲးန့ၣ်လီၤ. ခီဖျိလၢအဝဲဒၣ် BGF အတၢ်ကတိၤဒ်အံၤအဃိသတးန့ၣ်ဒီး လၢယိၤတကပၤသနာ်က့တဲဝဲဒၣ် အသုဝဲအိၣ်ခိးကွၢ်ဝဲဒၣ် တၢ်ဟူးတၢ်ဂဲၤလၢန့ၣ်တကပၤစ့ၢ်ကီးန့ၣ်လီၤ. မ့ၢ်ကမၤဝဲဒၣ်ဒ်သိးဒီးအတဲဝဲဒၣ် နီၢ်နီၢ်ကီၢ်ကီၢ်စ့ၢ်ကီးဧါ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, ဘၣ်မနုၤအဃိသတးလဲၣ် တဲဝဲဒၣ်ခီဖျိလၢမ့ၣ်အူဖးဆါတခါအံၤအတၢ်ဂ့ၢ်န့ၣ် သုးခိၣ်ဆံၣ်သူ ဒ်ပသ့ၣ်ညါအဝဲဒၣ်မ့ၢ်ဝဲ BGF အသုးခိၣ်ဖးဒိၣ်တဂၤ အဝဲလဲၤထံၣ်လီၤဝဲဒၣ်အသးဒီး ပယီၤသုးခိၣ်ဖးဒိၣ် လၢ နေပြည်တော် န့ၣ် အဝဲဒၣ်လဲၤထံၣ်လိာ်သးဒီးပယီၤသုးခိၣ်ဖးဒိၣ်လၢ နေပြည်တော် န့ၣ် အဝဲဒၣ်လဲၤဃ့ထီၣ်ဝဲဒၣ် ယိၤကွဲးဝဲဒၣ်ဒ်အံၤ เพื่อขอผ่อนปรนการใช้ไฟฟ้าจากเขตไทยที่เมืองเนปิดอร์ แต่ทางฝ่ายเมียนมายังไม่พิจารณา ကွဲးဝဲဒၣ်ဒ်န့ၣ်. တဲဝဲဒၣ်သုးခိၣ်ဆံၣ်သူန့ၣ်ဒီး လဲၤထံၣ်လီၤဝဲဒၣ်အသးဒီးပယီၤသုးခိၣ်သုးနၢ်ဒိၣ်ထီလၢ နေပြည်တော် သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ်လၢလဲၤဃ့ကညးဝဲဒၣ်မ့ၢ်နီၤ, လဲၤဃ့ကညးဝဲဒၣ်ပယီၤသုးခိၣ်သုးနၢ်သ့ၣ်တဖၣ်န့ၣ်လၢ တဲဘၣ်ယိၣ်န့ၣ် မ်အသုတပတုာ်ကွံာ်တၢ်ဆှၢဃီၤမ့ၣ်အူဒံးတဂ့ၤ. အခီပညီန့ၣ်ဒီး မၤညီဆူမဲာ်ညါ တကၠိဖိဧါ တတီၤဖိဧါနီၤ ပှဲၤလါလဲၣ်ဒုးတတဲတဘၣ်ဘၣ်. ဘၣ်ဆၣ်န့ၣ်ဒီး အဝဲဒၣ်အိၣ်ဒီးအတၢ်လဲၤထံၣ်လိာ်သး ဒီးပယီၤသုးခိၣ်နၢ် ဒီးကတိၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်လၢမၢပတုာ်ကွံာ်မ့ၣ်အူဒံးတဂ့ၤ. ဘၣ်ဆၣ်သနာ်က့ တဲဝဲဒၣ်လၢပယီၤတကပၤန့ၣ် ทางฝ่ายเมียนมายังไม่พิจารณา ပယီၤတကပၤန့ၣ်ဒုးတဟံးန့ၢ်ဝဲဒၣ်သုးခိၣ်ဆံၣ်သူးအတၢ်ဃ့သ့ၣ်တဖၣ်န့ၣ် ဟဲက့ၤဆိကမိၣ်ဝဲဒၣ်ဒံးဘၣ် တဲဝဲဒ်န့ၣ်. အခီပညီန့ၣ်ဒီး ပမ့ၢ်တဲလၢတၢ်ကတိၤဖုၣ်ဖုၣ်န့ၣ်ဒီး ဘၣ်ဒီးတပာ်လုၢ်ပာ်ပှ့ၤဝဲဒၣ်သုးခိၣ်ဆံၣ်သူးအတၢ်ဃ့ထီၣ်သ့ၣ်တဖၣ်န့ၣ်ဘၣ်. တမံၤဂ့ၤတလၢ်ဂ့ၤဒီး တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. တမံၤဂ့ၤတလၢ်ဂ့ၤခီန့ၣ်ဒီး သုးခိၣ်ဆံၣ်သူးဒီးမ့ၢ်ဒၣ်ပှၤကညီလီၤ. အဃိသတးဒီးအဝဲအံၤန့ၣ်ဒီး ပကတဲတ့ၢ်မးလၢပယီၤအတၢ်စးထီၣ်ဟူးဂဲၤ စးထီၣ်ဘံးဝဲဒၣ် ဘံးသုးခိၣ်ဆံၣ်သူးဧါ မ့ၢ်ဘံးမတၤဒ်လဲၣ်ဒုး ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး လီၤလီၤဆဲးဒုး တရူးဒုးဘျးတီတီလီၤ. ပှၤလၢအဟဲဘျၢလီၤကျိၣ်ဘျၢလီၤစ့လၢ အဝဲဒၣ်တဘၣ်ဘျိးတဘၣ်ဒါဘၣ်သ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တရူးသ့ၣ်တဖၣ်န့ၣ် ပကတဲတ့ၢ်မးအိၣ်လၢအကစၢ်ထံကီၢ်လၢညါန့ၣ် ဟးလံၣ်အီၣ်လီအီၣ်တမူတကိးဒၣ်ဝဲလီၤ. ပှၤဝ့ၢ်တဝ့ၢ်ဃီ ပှၤကီၢ်တဘ့ၣ်ဃီနီၤ လံၣ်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 အီၣ်ဝဲဒၣ်န့ၣ် တၢ်လၢတရူးန့ၣ် တၢ်မ့ၢ်တဲလိာ်သးပှၤနီၣ်ဂံၢ်အါ နီၣ်ဂံၢ်အါ အဃိသတးန့ၣ်ဒီး ပှၤလၢအလဲၣ် ပှၤလၢအဘူသ့ၣ်တဖၣ်န့ၣ်ဒီး အါတက့ၢ်လၢဟးအီၣ်လံၣ်ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. သုဝဲတဒွးဘၣ် တကလုာ်ဃီဂ့ၤဂ့ၤ ကီၢ်တဘ့ၣ်ဃီဂ့ၤတဒွးဘၣ် မ့ၢ်အီၣ်ဘၣ်န့ၣ်ဘၣ်လီၤ. ခီဖျိလၢအသုဝဲသ့ၣ်တဖၣ်န့ၣ် မၤသကဲးပဝးတအဲၣ်ကျိၤပျုၤဘၣ်ဒ်န့ၣ်အဃိသတးဒီးန့ၣ်ဒီး အဝဲ ပကတဲတ့ၢ်မးလၢဘၣ်တၢ်ကွၢ်ထံကွၢ်ဆးအီၤ လၢအသုဝဲသ့ၣ်တဖၣ်အထံကီၢ်ခိၣ်နၢ် ပတီၢ်တုၤဒၣ်လဲာ်လၢခံဘျီန့ၣ် အိၣ်ဝဲဒၣ်တသ့လၢၤဘၣ်. အိၣ်ဝဲဒၣ်တသ့လၢၤဘၣ်ဘျီန့ၣ်ဒီး ဘၣ်ဟဲစံၣ်ဃီၤဝဲဒၣ်လၢ Cambodia လၢလါကီၢ် ဟဲသူၣ်ထီၣ်ဝဲဒၣ်အဘီအမုၢ် သူၣ်ထီၣ်ဝဲဒၣ် တၢ်တၤကျိၣ်တၤစ့လီၤကကန့ၣ်န့ၣ်လီၤ. မ့ၢ်အိၣ်လၢကီၢ်ချၢဒီးမၤဝဲဒၣ်ကျၢၤသးစဲးဖိ မ့ၢ်တဲလၢတၢ်ကတိၤလၢာ်လၢာ် မ့ၢ်အိၣ်လၢအကစၢ်ကီၢ်ဒီးမၤဝဲဒၣ်တဘူၣ်လၢၤဘၣ် တၢ်အဝဲအပဒိၣ်လူၤဖီၣ်အီၤလံဒီး တဘၣ်သူၣ်ဘၣ်သးလၢအတၢ်ဖံးတၢ်မၤသ့ၣ်တဖၣ်အံၤဘၣ်. ဝံၤဘျီန့ၣ်ဒီး အဝဲဟဲသူၣ်လီၤဝဲဒၣ်အဘီအမုၢ်သ့ၣ်တဖၣ်န့ၣ်လၢ Cambodia ကိးဝဲဒၣ် Sihanoukville တဘျုးတီၤညါ ဒီး Casino Poipet ပၢ် တပျ့ၤတပျ့ၤဝဲဒၣ်ဝံၤဘျီန့ၣ် ကီၢ်ခိၣ်ကီၢ်နၢ်န့ၣ် ဟဲဘံးကဒီးဝဲဒၣ်လၢ Cambodia တကပၤကဒီး မၢဖီၣ်န့ၢ်စၢၤန့ၢ်အသုဝဲသ့ၣ်တဖၣ် တုၤလၢအသုဝဲအိၣ်ဝဲတသ့ဘၣ်န့ၣ် ဘၣ်ဟဲစံၣ်ဃီၤကဒါကဒီးလၢ အဝဲကညီကီၢ်တကပၤ ကညီကီၢ်စဲၣ်တကပၤ ဝံၤဘျီန့ၣ်ဒီး ဟဲငါဝဲဒၣ်တၢ်လီၢ်တၢ်ကျဲ ငါဖးထီ ငါဖးယွဲၢ်ဝဲဒၣ်နံၣ် 50 တုၤလၢအနံၣ် 90 န့ၣ် မ့ၢ်နၤယၤကၠိဒုးတမ့ၢ်လၢပအိၣ်မူလၢၤဘၣ်တဲညီလိၤလိၤ တချုးတုၤအနံၣ် 90 ဘၣ်န့ၣ် ပပဲထၢၣ်ဆိပာ်စၢၤလီၤ. အဃိသတးဒီးန့ၣ်ဒီး ငါဝဲဒၣ်ဒီးသူၣ်ထီၣ်ဝဲဒၣ် အဘီအမုၢ် လၢကညီကီၢ်တကပၤဖဲန့ၣ်န့ၣ် ဝံၤဘျီန့ၣ်ဒီး မၤကဒီးဝဲဒၣ်သကဲးပဝးဒ်လီၢ်လီၢ်လီၤ ဟးလံၣ်အီၣ်လီအီၣ်ပှၤကညီ အဃိသတးဒီးန့ၣ်ဒီး အထံကီၢ်ခိၣ်နၢ်သ့ၣ်တဖၣ်နာ်က့ တၢ်လူၤအီၤတလီၤဘှံးလီၤတီၤစ့ၢ်ကီးဘၣ် လူၤအီၤတလီၤဘှံးလီၤတီၤဘၣ် အဃိသတးဒီး အဝဲလဲၤဘံးဆူၣ်ဝဲဒၣ်လၢပယီၤပဒိၣ် ဒ်သိးဒီးပယီၤပဒိၣ်န့ၣ် ကပံးဃာ်ဝဲဒၣ်မ့ၣ်အူ ဒုးသူပှၤသ့ၣ်တဖၣ်လၢမ့ၣ်အူဖးဆါတဂ့ၤ ထံၣ်ဝဲဒၣ်ကျဲတဘိန့ၣ် ဒီးယိၤသနာ်က့ဒီးမၤတဘၣ်ဘၣ်တၢ် အဝဲပှၤတဟ့ၣ်နၤစ့လၢၤဘၣ် ပှၤတငါနမ့ၣ်အူလၢၤဘၣ်န့ၣ်ဒုး ပှၤတပှ့ၤနမ့ၣ်အူလၢၤဘၣ်ဒုး နဘၣ်ပတုာ်ဝဲ နဒုးသူခီလီၤကျိၤဝဲလဲၣ်. အဃိသတးဒီးန့ၣ် ပကဘၣ်ခိးကွၢ် အဝဲအံၤမ့ၢ်ဝဲဒၣ်တိခိၣ်တသီဒံးလီၤ. မ့ၢ်မၤဝဲဒၣ်ကကဲပှဲၤသီလဲၣ် ပတဲတဘၣ်ဘၣ် မ့တမ့ၢ်ဘၣ်ခီန့ၣ်ဒီး မ့ၢ်အသုဝဲသ့ၣ်တဖၣ်န့ၣ်ဒီး ကအိၣ်ဒီးခိၣ်နူာ်ခိၣ်ပျ့ၤ ကျဲလၢအဂၤတဘိဘိဧါ တဲတဘၣ်ဘၣ်. ဘၣ်ဆၣ်သနာ်က့ ဆူညါပှၤသ့ၣ်တဖၣ်န့ၣ်ဒီး အခိၣ်နူာ်ဒုးတလီၤတိၢ်ဘၣ်. ဘၣ်မတၤလဲၣ် ဟးလံၣ်အီၣ်ပှၤကူပှၤကညီတကုၤဟီၣ်ခိၣ်ဒီဖျၢၣ်သ့ဒုး မ့ၣ်အူဖးဆါတၢ်ဂ့ၢ်တၢ်လီၤ ယဆိကမိၣ်သးလၢဟးဃုကျဲဝဲဒၣ်ကဘၣ်ဒၣ်ခီ ယဆိကမိၣ်ဒ်န့ၣ်မး. တမံၤဂ့ၤတလၢ်ဂ့ၤခီန့ၣ်ဒီး တၢ်ကစီၣ်မ့ၢ်ဟးထီၣ်ကဒီးလၢအသီတမျိုးမျိုး ယကဒုးသ့ၣ်ညါကဒါတမူတကိးသ့ၣ်တဖၣ်တဘျီကဒီးန့ၣ်လီၤ. မ့မ့ၢ်လၢမ့ၣ်အူဒုး ဘၣ်တၢ်ပတုာ်ဃာ်ဝဲဒၣ်လီၤတံၢ်လံန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.